နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢအမရံးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ခိၣ်တီတဲဝဲ สาวรีวิวเกือบติด ตม. สนามบิน เหตุเครื่องสแกนเจอวัตถุคล้ายงาช้าง တဲဝဲဒၣ်လၢပှၤပိာ်မုၣ်တဂၤဒိဃာ်ဝဲဒၣ် video တဲဝဲဒၣ်လၢ ตม. မၤကီမၤခဲအီၤ, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢအဝဲအထၢၣ်န့ၣ်ဒီး နုာ်လီၤဝဲဒၣ်လၢစဲး scan တၢ်အပူၤန့ၣ်ဒီး ထံၣ်ဝဲဒၣ်လၢအထၢၣ်ပူၤန့ၣ် နၢ်ကဆီမဲ တဲဝဲဒၣ် ကဆီမဲ တဲဝဲဒၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 19 6 2026 ဖဲမုၢ်နၤခီ 8 နၣ်ရံၣ် 21 မံးနံး ဖဲအပူၤကွံာ်တကၠိဖိဒ်လီၤ. ဒီးမ့မ့ၢ်ကဆီမဲဒုးတၢ်တၢ် ကမၣ်တၢ်သိၣ်တၢ်သီစဲဃဲးလီၤ တၢ်တခါန့ၣ် ပှၤတဟ့ၣ်တၢ်ခွဲးတၢ်ယာ်လၢပှၤကမၤလဲၤမၤကၤဘၣ်. ဘၣ်ဆၣ်သနာ်က့ဒီးလၢခံဘျီန့ၣ် ကဲထီၣ်က့ၤတၢ်ဂ့ၢ်တၢ်ကျိၤလၢအလီၤနံၤလီၤအ့ၤတဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢဘၣ်တၢ် post လီၤဆိဝဲဒၣ်လၢ TikTok အပူၤ, တဲဝဲမ့ၢ်တၢ်ဂ့ၢ်တၢ်ကျိၤတခါလၢလီၤသူၣ်ပိၢ်သးဝးဒီးလီၤနံၤန့ၣ်လီၤ. တဲဝဲဒၣ် ပှၤဘၣ်မူဘၣ်ဒါန့ၣ်ဒီး အဝဲဒၣ် scan ဝဲဒၣ်တၢ်ပိာ်မုၣ်တဂၤအံၤန့ၣ် အထၢၣ်ဝံၤဘျီန့ၣ် ထံၣ်ဝဲဒၣ်တၢ်လၢအထၢၣ်ပူၤတခါန့ၣ် လၢစဲး scan တၢ်ပူၤန့ၣ်ဒီး လဲၤလီၤဂာ်ဝဲဒၣ်ဒီးကဆီမဲ, အဃိန့ၣ် ကိးတီဃာ်ဝဲဒၣ်ပှၤထၢၣ်ကစၢ်န့ၣ် သမံသမိးဝဲဒၣ် ဒီးလီၤတံၢ်လီၤ တၢ်တခါန့ၣ်ဒုး ဒီးတၢ်လီၤတိၢ်တၢ်လီၤဆီမ့ၢ်အိၣ်န့ၣ်ဒုး ပှၤကိးတ့ၢ်နၤ ဒၣ်ခီ, ဘၣ်ဆၣ်သနာ်က့ တဲဝဲဒၣ် ပှၤဘၣ်မူဘၣ်ဒါန့ၣ်ဒီး ဃ့အိးထီၣ်ဝဲဒၣ်အထၢၣ်န့ၣ် ဃ့အိးထီၣ်ဝဲဒၣ်အထၢၣ် ဝံၤဘျီန့ၣ်ဒီး တဲဝဲဒၣ်လၢ ခီဖျိလၢ တဲဝဲတၢ်လၢအအိၣ်ဝဲဒၣ်လၢနထၢၣ်ပူၤတခါန့ၣ် လီၤဂာ်ဒီးကဆီမဲဒိၣ်မး, အဃိန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါလၢကဘီယူၤပျီမၤတံာ်တာ်အီၤ ဝံၤဘျီန့ၣ်ဒီး မၢအိးထီၣ်ဝဲဒၣ်အထၢၣ် မၢအကစၢ်အိးထီၣ်လီၤ. ဒ်သိးဒီးပှၤဘၣ်မူဘၣ်ဒါကကွၢ်အတၢ်န့ၣ်လီၤ. ဘၣ်ဆၣ်တဲဝဲဒၣ်တုၤမ့ၢ်လၢအဝဲအိးထီၣ်ဝဲဒၣ်ထၢၣ်ဘျီန့ၣ်ဒီး ယဆိကမိၣ်ကမ့ၢ်လၢယိၤကီၢ်ပူၤလီၤတၢ်တခါအံၤ, တုၤမ့ၢ်လၢအိးထီၣ်ထၢၣ်ဘျီန့ၣ်ဒီး မ့ၢ်ပၢၤကီၢ်ဧါ မ့ၢ်ပှၤထၢၣ်ကစၢ်မ့ၢ်မတၤလီၤ. ပှၤလၢသမံသမိးတၢ်သ့ၣ်တဖၣ်န့ၣ် ပနံၤလ့လ့ဝဲဒၣ်ဆှၢညါန့ၣ် ဟၢ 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 ကီးလီၤတဲဝဲဒၣ်, မ့ၢ်ဝဲလဲၣ်ပှၤတဂၤ, မ့ၢ်ဝဲလဲၣ်အတၢ်ဝဲန့ၣ် တၢ်တမ့ၢ် အဝဲဒၣ် ကဆီမဲဒီးပှၤတဂၤ, ဘီပှၤတဂၤဧၢ, ဘီလၢပှၤလဲၤခူၣ်လီၤဝဲဒၣ်လၢဟီၣ်ခိၣ်လာ်တဒူၣ်န့ၣ်, ဘီဟုကလးန့ၣ်, ဒီးဘီပှၤခူၣ်လီၤဟီၣ်ခိၣ်လာ် ဘၣ်ခါခါဘီပှၤတၢ်, မၤသးက့ၣ်က့ၣ်ကၠူကၠူဖိန့ၣ် အလါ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 , လၢစဲး scan တၢ်န့ၣ်ဒုး ကဆီမဲကိးထံၣ်ဒဲးလဲၣ်တဲဝဲ, အပှၤ, မ့ၢ်တုၤလၢအိးထီၣ်ယၤန့ၣ်ဘျီန့ၣ် နၤနံၤနံၤ ယၤနံၤနံၤကလး လၢခံဘျီန့ၣ်ဒီး ပှၤမၤကီမၤခဲလီၤ, လၢပှၤဘၣ်ပျၢ်ကွံာ်ဝဲဒၣ်န့ၣ် တၢ်ကဲဘီၣ်သးလီၤဒီး, ဒီးတၢ်ကစီၣ်ဖုၣ်ကိာ်ဖိတခါန့ၣ် ယဖးအဃိဒီး ယဘၣ်သးဟ့ၣ်ခီဟ့ၣ်နီၤလီၤ, ဒီပုၢ်ဒီဝဲၢ်က့ၤ, OK ယၤဒီး အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်သးလၢယိၤကီၢ် တၢ်ကစီၣ်ဖုၣ်ကိာ်ဖိတခါန့ၣ်လီၤ. ထဲအံၤလီၤ တၢ်ဘျုး.